နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ တနၤညါအံၤ ကွၢ်ကွၢ်ဒီးပှၤထိဒီး ပၢၢ်ထီၣ်စဲးခံညီတစဲးဖိ ယကပာ်ဖျါထီၣ်ကျိၣ်စ့အတၢ်ပာ်ဖျါတစဲး ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခံဂၤနီၤ လဲၤဆိလၢပှၤတိခိၣ်တဂၤ တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့လၢ bank account ပူၤန့ၣ် 11048 ဘးဒီး 88 စတၢၣ်, 11048 ဘးဒီး 88 စတၢၣ်, ခီဖျိလၢလွဲနုာ်ဃီၤဝဲဒၣ်လၢ bank ပူၤဒီး အစ့ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ် အသုဝဲကိးဝဲဒၣ်အမံၤကကါအံၤ Myanmar Christian Fellowship အအိၣ်ဝဲဒၣ်တၢ်လီၢ်န့ၣ် Coffs Harbour လၢ New South Wales လၢ Australia ဝံသးစူၤ ယကိးတၢ်လီၢ်မ့ၢ်ကမၣ်ဝံသးစူၤလီၤ. အဝဲအံၤမ့ၢ်ဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အစ့တခါအံၤန့ၣ် အဝဲမၢလီၤဃာ်ယၤကကအံၤ တဲဝဲဒၣ်မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲန့ၣ် 10000 ဘး, အဃိသတးဒီးစ့တခါန့ၣ်ဒီး ယကလဲၤမၤစၢၤ border တဖျၢၣ် 10000 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 10048 ဘးဒီး 88 စတၢၣ်န့ၣ်ဒီး အဝဲဟ့ၣ်လီၤယၤ သိပှ့ၤချါပှ့ၤလၢယကဘၣ်လဲၤတၢ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Myanmar Christian Fellowship အိၣ်ဝဲဒၣ်လၢ Coffs လၢ Harbour New South Wales ကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ယဆိကမိၣ်သးအစ့တခါဒုးလၢဂီၤတနံၤ ယကလဲၤဟ့ၣ်လီၤတၢ်မၤစၢၤလီၤ. ဒီးအကစၢ်န့ၣ်ဒီးကထံၣ်ဘၣ်က့ၤဝဲဒၣ် လၢတၢ်ဂီၤမူ ဖဲယလဲၤဟ့ၣ်လီၤတၢ်မၤစၢၤအဆၢကတီၢ်ခါန့ၣ်လီၤ. အကတၢၢ်တဂၤ, တၢ်တဂၤအံၤန့ၣ် အဝဲလွဲနုာ်ဃီၤစ့လၢ bank account ပူၤစ့ၢ်ကီး, ဆှၢဃီၤဝဲဒၣ်စ့ 73,036 ဘးဒီး 25 စတၢၣ်, အစ့တခါအံၤန့ၣ်ဒီး ခီဖျိလၢလွဲနုာ်ဃီၤဝဲဒၣ် အတၢ်ဟဲဝဲနုာ်ဝဲကိးဘးဒဲးစ့ၢ်ကီးန့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အဝဲဒီသကိးခံဂၤ, တပာ်ဖျါဒုးတပာ်ဖျါမံၤဘၣ်, ဘၣ်ဆၣ်နာ်က့ဒီး အ Facebook န့ၣ် သူဝဲဒၣ်အမံၤလၢ ယိၤဘး, ဒီးအသကိးခံဂၤ အဝဲအိၣ်လၢ Saint Paul, Minnesota ကီၢ်အမဲရကၤ, အစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, အဝဲကမၤစၢၤဝဲဒၣ်ပှၤဘၣ်ကီဘၣ်ခဲစ့ၢ်ကီး, မၤစၢၤဝဲဒၣ်ပှၤဘၣ်ကီဘၣ်ခဲန့ၣ် 63,000 ပီၢ်, တၢ်တခါအံၤန့ၣ် ယဆဲးကျိးပာ်ဝံၤလံစ့ၢ်ကီး, ယကလဲၤမၤစၢၤဝဲဒၣ်ဒူၣ်ဖိထၢဖိသၢဒူၣ်, တဒူၣ်န့ၣ်ဒီးကလီၤတဲာ်ဝဲဒၣ် 21,000 ပီၢ်, သၢဒူၣ်န့ၣ်ဒီး 63,000 ပီၢ်, အဃိန့ၣ်ဒီး လၢဂီၤတနံၤ ယကလဲၤတၢ်ဒီး ယကလဲၤမၤစၢၤ border လၢ Myanmar Christian Fellowship အစ့, ဝံၤဘျီန့ၣ် ယကဟဲက့ၤမၤစၢၤကဒီးပှၤဘၣ်ကီဘၣ်ခဲသၢဒၢးလၢအဝဲဒၣ်ယိၤဘးဒီးအသကိးခံဂၤအစ့န့ၣ်လီၤ. ဒီးအစ့အိၣ်တ့ၢ်က့ၤဝဲဒၣ် 1,036 ဘးဒီး 25 စတၢၣ်န့ၣ်ဒီး အဝဲဟ့ၣ်လီၤစ့ၢ်ကီးယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤသူ Facebook အမံၤလၢယိၤဘး ဒီးအသကိးတဂၤအိၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်ခံဂၤ လၢတၢ်တနံၤညါအံၤ လၢဆှၢဃီၤဝဲဒၣ်ဒီးအတၢ်မၤစၢၤခံခါဒီးလိၤလိာ်သးလီၤ. မၤစၢၤဝဲဒၣ်ပှၤဘၣ်ကီဘၣ်ခဲ ဒ်သိးသိး အဃိန့ၣ်ဒီး ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ. လၢဂီၤတနံၤဒီး ယကဟံးထီၣ်ဝဲဒၣ်စ့တခါအံၤ ယကလဲၤမၤဝံၤမၤတဲာ်က့ၤ ခံခါလၢာ်တဘျီဃီန့ၣ်လီၤ. အဝဲအံၤမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါလၢတၢ်တနၤညါအံၤ စံးဘျုးဘၣ်ခံဒူၣ်ခံဂၤလၢာ်ဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.